1 မိၤၡ့အဆၢဒိၣ် 23 အဆၢဖိ 1 တုၤလၢ 20, တၢ, ဒီးနီၢ်စၤရါအသးပှၢ် 127 နံၣ်လီၤ. အန့ၣ်မ့ၢ်နီၢ်စၤရါအသးသမူအနံၣ်တဖၣ်လီၤ. ခံ, ဒီးနီၢ်စၤရါသံဝဲလၢ ကံရယးအၤဘၣ်, အဝဲန့ၣ်မ့ၢ်ဃ့ဘျိးအိၣ်လၢကီၢ်ကနၤဧၣ်အပူၤလီၤ. ဒီးစီၤအၤဘြၤဟၣ် ဟဲဝဲဒ်သိးအကဟီၣ်ဒီး အမဲာ်ထံကလီၤလၢအဃိလီၤ. သၢ, ဒီးစီၤအၤဘြၤဟၣ် ဂဲၤဆၢထၢၣ်လၢအတၢ်သံအမဲာ်ညါဒီး ကတိၤတၢ်ဒီးစီၤဃ့းသးအဖိခွါတဖၣ် ဒီးစံးဝဲဒၣ်, လွံၢ်, ယဲဒၣ်အံၤယမ့ၢ်ပှၤတမှံၤ, ဒီးယအိၣ်တမှံၤလၢသုကျိာ်လီၤ. ဟ့ၣ်ယၤလၢတၢ်သးခိၣ် လၢတၢ်ဟံးဃာ်အဂီၢ်လၢသုကျါတက့ၢ်. ဒီးယကခူၣ်လီၤကွံာ်ယတၢ်သံလၢယမဲာ်ညါလီၤ. ယဲၢ်, ဒီးစီၤဃ့းသးအဖိခွါတဖၣ်စံးဆၢစီၤအၤဘြၤဟၣ် ဒီးစံးဘၣ်အီၤ, ဃု, ကစၢ်ဧၢ, ကနၣ်ပကလုၢ်တက့ၢ်. နမ့ၢ်ယွၤအပဒိၣ်တဂၤလၢပကျါလီၤ. ဖဲဒၣ်နဃုထၢတၢ်လၢပသွၣ်ခိၣ်အကျါန့ၣ် ခူၣ်လီၤကွံာ်နတၢ်သံတက့ၢ်. ပှၤလၢအတြီနခူၣ်လီၤကွံာ်နတၢ်သံလၢအသွၣ်ခိၣ်ပူၤန့ၣ် တအိၣ်ဘၣ်လၢပကျါနီတဂၤဘၣ်. နွံ, ဒီးစီၤအၤဘြၤဟၣ် ဂဲၤဆၢထၢၣ်ဒီးသကူးလီၤအသးလၢပှၤကီၢ်ဖိ စီၤဃ့းသးအဖိခွါတဖၣ်အမဲာ်ညါလီၤ. ဃိး, ဒီးကတိၤတၢ်ဒီးအီၤ, ဒီးစံးဝဲဒၣ်, မ့ၢ်ဘၣ်သုသးလၢ ယကခူၣ်လီၤကွံာ်ယတၢ်သံလၢယမဲာ်ညါဒီး ကနၣ်ယကလုၢ်, ဒီးဃ့ကညးန့ၢ်လၢယဂီၢ် လၢစီၤစိဃၣ်အဖိခွါ စီၤဟ့ဖရိၣ်, ခွံ, ဒ်သိးအကဟ့ၣ်ယၤလၢတၢ်အိၣ်ပူၤ မၤကပ့လၤလၢအအိၣ်ဒီးအီၤ, လၢအအိၣ်လၢအဟီၣ်ခိၣ်တကဝီၤပူၤ အကတၢၢ်န့ၣ်တက့ၢ်. ကဟ့ၣ်ဘၣ်ယၤလၢစ့ဖဲအပှ့ၤကြၢးအဃိ, ဒ်သိးအကကဲထီၣ်တၢ်သးခိၣ်အတၢ်ဟံးဃာ်လၢသုကျါလီၤ. 10, ဒီးစီၤဟ့ဖရိၣ်ဆ့ၣ်နီၤဝဲလၢ စီၤဃ့းသးအဖိခွါတဖၣ်အကျါလီၤ. ဒီးပှၤဃ့းသးဖိစီၤဟ့ဖရိၣ်စံးဆၢ စီၤအၤဘြၤဟၣ်လၢစီၤဃ့းသးအဖိခွါတဖၣ်အနၢ်ပူၤ, ကယဲၢ်ပှၤလဲၤနုာ်ဝဲလၢအဝ့ၢ်အပဲတြီန့ၣ်, ဒီးစံးဝဲဒၣ်, 11, တမ့ၢ်ဘၣ်ကစၢ်ဧၢ, ကနၣ်ယကလုၢ်တက့ၢ်. ဟီၣ်ခိၣ်တကဝီၤန့ၣ် ယကဟ့ၣ်နၤ, ဒီးတၢ်အိၣ်ပူၤအိၣ်ဝဲလၢအပူၤန့ၣ် ယကဟ့ၣ်နၤ, လၢပှၤတကလုာ်ဒၣ်ယဲအမဲာ်ညါအံၤ ယဟ့ၣ်နၤလီၤ. ခူၣ်လီၤကွံာ်နတၢ်သံတက့ၢ်. 12, ဒီးစီၤအၤဘြၤဟၣ်သကူးလီၤအသးလၢပှၤကီၢ်ဖိအမဲာ်ညါ, 13, ဒီးကတိၤတၢ်ဒီးစီၤဟ့ဖရိၣ် လၢပှၤကီၢ်ဖိအနၢ်ပူၤဒီးစံးဝဲဒၣ်, ဘၣ်ဆၣ်ဒီးကနၣ်လၢ်ယကလုၢ်တက့ၢ်. ယကဟ့ၣ်နၤလၢစ့လၢဟီၣ်ခိၣ်တကဝီၤန့ၣ်အဂီၢ်လီၤ. ဟံးန့ၢ်လၢယစုပူၤတက့ၢ်, ဒီးယကခူၣ်လီၤကွံာ်ယတၢ်သံဖဲန့ၣ်လီၤ. ဒီးစီၤဟ့ဖရိၣ်စံးဆၢစီၤအၤဘြၤဟၣ်ဒီးစံးဘၣ်အီၤ, 15, ကစၢ်ဧၢ, ကနၣ်ယကလုၢ်တက့ၢ်. ဟီၣ်ခိၣ်တကဝီၤအပှ့ၤန့ၣ် မ့ၢ်စ့စက့လး 400 လီၤ. တၢ်န့ၣ်လၢယၤဒီးနၤအဘၢၣ်စၢၤန့ၣ် မ့ၢ်မနုၤလဲၣ်. ဒီးခူၣ်လီၤကွံာ်နတၢ်သံတက့ၢ်. 16, ဒီးစီၤအၤဘြၤဟၣ်ကနၣ်စီၤဟ့ဖရိၣ်အကလုၢ်, ဒီးစီၤအၤဘြၤဟၣ် စိာ်ထီၣ်န့ၢ်စီၤဟ့ဖရိၣ်အစ့လၢအစံၣ်တ့ၢ်လၢစီၤဃ့းသးအဖိခွါတဖၣ်အနၢ်ပူၤ, စ့စက့လး 400 လၢပှၤကၤတၢ်ဖိတူၢ်လိာ်ဝဲန့ၣ်လီၤ. 17, ဒီးစီၤဟ့ဖရိၣ် အဟီၣ်ခိၣ်တကဝီၤလၢအအိၣ်ဝဲလၢမၤကပ့လးအပူၤ, လၢမၤမရ့အမဲာ်ညါ, ဟီၣ်ခိၣ်တကဝီၤ, ဒီးတၢ်အိၣ်ပူၤအိၣ်လၢအပူၤ, ဒီးကယဲၢ်သ့ၣ်လၢအအိၣ်လၢဟီၣ်ခိၣ်တကဝီၤပူၤ, ဒီးအိၣ်ဝဲလၢအဃၢၤဝးဝးခဲလၢာ်န့ၣ်, တၢ်မၤကျၢၤဝဲ. 18, ဒီးစီၤအၤဘြၤဟၣ်အတၢ်ပှ့ၤဃာ်အဂီၢ် လၢစီၤဃ့းသးအဖိခွါတဖၣ်အမဲာ်ညါ, လၢကယဲၢ်ပှၤလၢအလဲၤနုာ်လၢအဝ့ၢ်အပဲတြီခဲလၢာ်အမဲာ်ညါလီၤ. 19 တၢ်တဖၣ်အလီၢ်ခံန့ၣ် စီၤအၤဘြၤဟၣ်ခူၣ်လီၤကွံာ်အမါနီၢ်စၤရါလၢတၢ်အိၣ်ပူၤ, အိၣ်ဝဲလၢမၤကပ့လးအဟီၣ်ခိၣ်တကဝီၤပူၤ လၢမၤမရ့အမဲာ်ညါလီၤ. အဝဲန့ၣ်မ့ၢ်ဃ့ဘျိးအိၣ်ဝဲလၢကီၢ်ကနၤဧၣ်အပူၤလီၤ. ဒီးဟီၣ်ခိၣ်တကဝီၤ ဒီးတၢ်အိၣ်ပူၤအိၣ်ဝဲလၢအပူၤန့ၣ်, ပှၤဃ့သးအဖိခွါတဖၣ် မၤကျၢၤဝဲလၢစီၤအၤဘြၤဟၣ်အဂီၢ်, လၢတၢ်သွၣ်ခိၣ်အတၢ်ဟံးဃာ်အဂီၢ်လီၤ.